ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးတၢ်ကစီၣ်တစဲးဖိလၢယအဲၣ်ဒိးဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်. တၢ်ကစီၣ်န့ၣ် ယဟံးန့ၢ်လၢ Thai Post, Thai Post အတၢ်ကစီၣ်ကွဲးဝဲဒၣ်ဖဲတနံၤညါအံၤလီၤ, 28, အဝဲဒၣ် 28/5/2019 ဖဲမုၢ်ဂီၤ 7 နၣ်ရံၣ်ဒီး 5 ပနံး ပာ်ဖျါထီၣ်ဝဲဒၣ်န့ၣ်လီၤ. ကွဲးဝဲဒၣ်ဒ်အံၤ, Reuters အတၢ်ကစီၣ်ကွဲးဖျါထီၣ်ဝဲဒၣ်လၢ ပှၤလၢအလီၤဃိးပူၤခဲလၢာ်နွံဂၤ လၢအမ့ၢ်ဝဲဒၣ်ပယီၤအသုးခိၣ်လွံၢ်ဂၤ ဒီးပယီၤအသုးဖိသၢဂၤန့ၣ် ဘၣ်တၢ်ပျၢ်ထီၣ်ကွံာ်အီၤ လၢဃိးအပူၤ, ဃိးတခါန့ၣ် ပကိးဝဲဒၣ်လၢဆံတဝ့ အိၣ်ဝဲဒၣ်လၢရခၢၣ်အကီၢ်စဲၣ် ဖဲလါနိၣ်ဝ့ဘၢၣ်မဟါတနံၣ်န့ၣ်လီၤ. တၢ်နွံဂၤသုးနွံဂၤအံၤန့ၣ် ဘၣ်တၢ်ဖျိးကွံာ်အီၤလၢအလီၢ်အလၤဖီခိၣ် ဒီးဘၣ်တၢ်စံၣ်ညီၣ်အီၤ လၢကဘၣ်လီၤလၢဃိးပူၤ ဒီးကဘၣ်မၤတၢ်ဃၢန့ၣ် ခဲလၢာ်အနံၣ် 10. ပှၤစံၣ်ညီၣ်န့ၣ် ဖဲလါအ့ဖြ့ၣ်, လါအ့ဖြ့ၣ် 2018 ဖဲမဟါတနံၣ်, 2018 လါအ့ဖြ့ၣ် ပှၤစံၣ်ညီၣ်လၢကဘၣ်လီၤဃိးပူၤအနံၣ် 10 မ့ၢ်လၢအဘၣ်ထွဲဘၣ်ဃးလိာ်သးဒီးတၢ်မၤသံပှၤရိဟင်ဂျာ အဂၤ 10 လၢသဝီတဖျၢၣ်ကိးဝဲဒၣ်လၢ Indian လၢရခၢၣ်အကီၢ်စဲၣ်, ဖဲတၢ်မၤသံတဘျီန့ၣ် ကဲထီၣ်ဝဲဒၣ်သးဖဲ လါ 9 ဘ့ၣ်တဘ့ၣ်လၢ 2017, ဘၣ်ဆၣ်နာ်က့ၤဒီးစံၣ်ညီၣ်ကွီၢ်န့ၣ် ဟဲစံၣ်ညီၣ်က့ၤအီၤလၢလါအ့ဖြ့ၣ် 2018 လၢကဘၣ်လီၤဃိးပူၤအနံၣ် 10 ဒီးကဘၣ်တၢ်မၢအီၤနးနးကျံၤကျံၤလၢဃိးပူၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ဘၣ်တၢ်ပျၢ်ထီၣ်ကွံာ်အီၤဖဲမဟါတနံၣ် လါနိၣ်ဝ့ဘၢၣ် 2018, ပှၤစံၣ်ညီၣ်အီၤန့ၣ် လါအ့ဖြ့ၣ်, May, June, July, August, September, October, November, အခီပညီန့ၣ် လီၤဘၣ်ဝဲဒၣ်ဃိးပူၤတတုၤတနံၣ်ဘၣ်, ထဲ 7 နံၣ်, ထဲ 7 လါဧိၤလီၤ, ထဲ 7 လါလီၤ, ဘၣ်တၢ်ပျၢ်ထီၣ်ကွံာ်အီၤ, အဝဲန့ၣ် ပယီၤကဒဲကဒဲ အတၢ်မၤစၢၤလီၤအသး, နမ့ၢ်ဘၣ်ထိၣ်သတြီၤဒီး Reuters ပှၤမၤတၢ်ကစီၣ်, ပှၤမၤတၢ်ကစီၣ်ဖိခံဂၤလၢပှၤဖီၣ်အီၤချုး အဝဲနာ်က့န့ၣ် ပှၤစံၣ်ညီၣ်ဖဲန့ၣ်ခါန့ၣ် လီၤဘၣ်ဝဲဒၣ်လၢဃိးပူၤကဘၣ်လီၤဝဲဒၣ် 7 နံၣ်, အတၢ်ကမၣ်န့ၣ် မ့ၢ်ဝဲဒၣ်လၢပာ်ဖျါထီၣ်ဝဲဒၣ် ကီၢ်ပယီၤအတၢ်ခူသူၣ်န့ၣ်လီၤ. ဒီးတၢ်ခံဂၤန့ၣ် ဘၣ်တၢ်ပျၢ်ထီၣ်ကွံာ်အီၤဖဲ လါထီၣ် 6 သီ တၢ်တလါညါအံၤ, အဝံသးစူၤထီၣ် 6 သီ, ဖဲလါမ့ၤထီၣ် 6 သီ 2019 လီၤ. အခီပညီလီၤတဲာ်ဝဲဒၣ်ပှၤမၤ Reuters တၢ်ကစီၣ်ဖိ, ပှၤကီၢ်ပယီၤခံဂၤန့ၣ် လီၤဘၣ်ဒၣ်လၢဃိးပူၤတဂၤ 16 လါ, တနံၣ်ဘျဲၣ်, တနံၣ်ဒီး 4 လါန့ၣ်လီၤ. ဘၣ်ဆၣ်သနာ်က့ လၢပယီၤသုးနွံဂၤန့ၣ် လီၤဘၣ်ဃိးပူၤဒၣ်ထဲတဂၤဒီး 7 လါန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤလဲၤသံကွၢ်ဝဲဒၣ်လၢ ဝံနၣ်, ဝံနၣ်န့ၣ် အကဲဝဲဒၣ်ပကတဲတ့ၢ်မးလၢပှၤဘၣ်မူဘၣ်ဒါ လၢဃိး လၢကိးဒၣ်ဆံတဝ့အဃိးန့ၣ်, အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဖျါထီၣ်ဝဲဒၣ်ဒီး Reuters တၢ်ကစီၣ်န့ၣ် တဲဝဲဒၣ်လၢ သုးနွံဂၤလၢဘၣ်တၢ်ဖီၣ်အံၤန့ၣ် ဘၣ်တၢ်ပျၢ်ကွံာ်အီၤတဘျုးလါလံ, ဒီးလီၤတံၢ်ဝဲယဲဒၣ်ပှၤပျၢ်လၢလါနိၣ်ဝ့ဘၢၣ်လံဒီး ပျၢ်ကွံာ်တဘျုးလါလံ တဲဝဲဒၣ်, ဒီးစံးကဒီးဝဲဒၣ်လၢ တဲဝဲ သုးခိၣ်သုးနၢ်သ့ၣ်တဖၣ်န့ၣ် မၤလီၤဘူန့ၢ်အတၢ်ကမၣ်တဘျီတစဲးတဘျီတစဲး, အဃိသတးဒီးန့ၣ် တဲဝဲဒၣ် အသုဝဲနွံဂၤန့ၣ် လီၤဘၣ်ဝဲဒၣ်ဃိးပူၤထဲ 7 လါ, ဒီးစံၣ်ထီၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးအဝဲအံၤန့ၣ် တၢ်ပျၢ်ကွံာ်ပှၤနွံဂၤအဂ့ၢ်အကျိၤန့ၣ် တဘၣ်တၢ်ပာ်ဖျါထီၣ်ဝဲဒၣ် လၢ တၢ်ကစီၣ်ပူၤဘၣ်, ပှၤအါဒံ ပှၤအါဒၣ်တၢ်တက့ၢ်တသ့ၣ်ညါဘၣ်, ပှၤသ့ၣ်ညါဒၣ်တၢ်ထဲသုးနွံဂၤန့ၣ် အဘူးအတံၢ်န့ၣ်လီၤ. အဃိသတးဒီးအဝဲအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤအဝဲအံၤန့ၣ် ကီၢ်ပယီၤဒီးသုးန့ၣ် ပတလိၣ်တဲလၢၤဘၣ်. ပမ့ၢ်ဘၣ်တဲန့ၣ်ထီ, တဘျီဘျီန့ၣ် ဒ်သိးဒီးပသ့ၣ်ညါလီၤ. ပယီၤသုးန့ၣ် ဟဲလၢပဒူပသဝီ ဟဲလၢပကီၢ်စဲၣ် ဟဲလၢပတၢ်လီၢ်တၢ်ကျဲ ဟဲလၢပသုးက့ဟီၣ်ကဝီၤ, ဟဲလၢပှၤကညီအတၢ်ပၢ ဟဲလၢကညီကီၢ်စဲၣ်အပူၤ, ဟဲမၤဒူဟဲမၤဟ့အသး, ဟဲမၤသံပှၤကညီ ဟဲအီၣ်ပှၤထီၣ် ဟဲအီၣ်ပှၤဆီ, ဟဲတ့ကျဲ ဟဲမၤတၢထီၣ်မၤတၢလီၤတၢ်, အတၢ်ကမၣ်တအိၣ်နီတမံၤဘၣ်, အတၢ်ကမၣ်တအိၣ်နီတဘျီဘၣ်. ပှၤလဲၤတၢ်နာ်က့န့ၣ် တမ့ၢ်လၢနလဲၤတၢ်န့ၢ်ဘၣ်. အဃိသတးဒီးအဝဲအံၤန့ၣ် မ့ၢ်ထံကီၢ်တဘ့ၣ်လၢပကတဲတ့ၢ်မးလၢသုးအိၣ်ဒီးအတၢ်စိတၢ်ကမီၤလၢလၢပှဲၤပှဲၤ, ကမၤသံဘၣ်သးမတၤလဲၣ်သ့, ကမၤဆါဘၣ်သးမတၤလဲၣ်သ့, ထဲဆိကမိၣ်ကမၣ်နၤန့ၣ်မး နမၤသံနၤန့ၣ် အတၢ်ကမၣ်တအိၣ်ဒံးဘၣ်. ပှၤတၢ်ကမၣ်တအိၣ်ဘၣ်န့ၣ် ထဲဆိကမိၣ်ကမၣ်ဝဲဒၣ်န့ၣ် ယၤဝဲဒၣ်လံ. အဃိသတးဒီးအဝဲန့ၣ် မ့ၢ်ထံကီၢ်တဘ့ၣ်လၢပကတဲတ့ၢ်မးလၢ အတၢ်စိ သုးအတၢ်စိတၢ်ကမီၤန့ၣ်ဒုး လၢလၢပှဲၤပှဲၤ မျးကယၤပှဲၤပှဲၤလီၤ. အဃိသတးဒီးအဝဲအံၤန့ၣ် ကဒဲကဒဲပျၢ်ကွံာ်လိာ်သး, နီၢ်ကီၢ်န့ၣ် ကဘၣ်လီၤဃိးပူၤအနံၣ် 10, လီၤဘၣ်ဝဲဒၣ်ထဲ 7 လါလီၤ. အဝဲန့ၣ်ဒုးကနးကျိးလီၤ, ကနးကျိးလီၤ ဒီပုၢ်ဒီဝဲၢ်သ့ၣ်, တဲထဲအံၤလီၤ. ယိၤတဲဝဲဒၣ် พูดมากเจ็บคอ တၢ်ဘျုးလီၤ.